တနွံညါအံၤ လံာ်စီဆှံ တၢ်ဘၣ်ထွဲ တၢ်ဂ့ၢ်လၢပကမၤလိသကိး ဖဲအံၤန့ၣ်န့ၣ် ပထံၣ်န့ၢ်အီၤ လၢလံာ်ယိၤဟၣ်အပူၤလီၤ. ပကမၤလိစီၤယိၤဟၣ်အဂ့ၢ်, ပကမၤလိစီၤယိၤဟၣ်ဒီးကစၢ်ယ့ၣ်ၡူးခရံာ် အဂ့ၢ်ခံဂၤ တၢ်ဘၣ်ထွဲသးဂၤစဲးဂၤစဲးဖိ, လူၤကၣ်ခိၣ် 1 ဆၢဖိ 5 တုၤလၢ 20 န့ၣ်န့ၣ်, အဝဲအံၤန့ၣ် ကတိၤတၢ်ဘၣ်ဃးဒီးကလူးကၤပရဟ့လး ဟဲလီၤတဲတၢ်ဒီးအဝဲဒၣ်စီၤစကၤရံ လၢအမ့ၢ်ဝဲဒၣ်စီၤယိၤဟၣ်အပၢ်, အခါဘၣ်လၢအဝဲကဘၣ်လဲၤမၤတၢ်တၢ်လၢဟံၣ်ပူၤဒီးအဝဲလဲၤဝဲဒၣ်, ဒီးကလူးန့ၣ် ထီၣ်ဖျါထီၣ်လၢမဲာ်ညါ, ဒီးကလူးန့ၣ်တဲအီၤလၢနဖိကအိၣ်ဒီး အဝဲတဲအါတၢ်တမံၤ တဲဝဲဒၣ်ပသးပှၢ်လံ ယမါသးပှၢ်လံ, ပဖိအိၣ်တသ့ဘၣ် တဲဝဲဒၣ် ပကဲထီၣ်သးဒ်လဲၣ်. ကလူးန့ၣ်တဲယၤ ယမ့ၢ်ကလူးကၤပရဟ့လး ဟဲလီၤလၢကစၢ်ယွၤအအိၣ် ယွၤမၢလီၤယၤ ယဘၣ်ဟဲတဲနၤ, အဝဲတဲမ့ၢ်လၢနတနာ်ဘၣ်အဃိန့ၣ် စးထီၣ်ဂ့ၤအခါအံၤန့ၣ် တုၤလၢနဖိအိၣ်ဖျဲၣ်တစု နတဲတၢ်တသ့ဘၣ်. အဝဲအံၤဘၣ်ဃးဒီးစီၤယိၤဟၣ်လၢအကအိၣ်ဖျဲၣ်လီၤတဂၤ အစိကမီၤအိၣ်ထီၣ်ဝဲဒၣ်လၢ အပၢ်အဖီခိၣ်, မ့ၢ်လၢတနာ်ဝဲလၢအဖိကအိၣ်ဖျဲၣ်ဘၣ်အဃိ, မူခိၣ်ကလူးကၤပရဟ့လးတဲအီၤ နဖိန့ၣ် နကဘၣ်ကိးမံၤဒ်စီၤယိၤဟၣ်, တုၤလၢအကအိၣ်ဖျဲၣ်ဘျီန့ၣ်န့ၣ် အိၣ်ဖျဲၣ်လီၤလံဘျီန့ၣ် ပှၤကကိးလၢအမံၤဂၤန့ၣ်န့ၣ် တဘျီဃီန့ၣ်န့ၣ် အဝဲဝံဝါထီၣ်စု, တဲတၢ်တသ့တဘၣ်ဖဲန့ၣ်အခါန့ၣ် အဖိအိၣ်ဖျဲၣ်လံသ့သ့, ဟ့ၣ်ယၤလံာ်တက့ၢ်, ကွဲးလီၤဝဲဒၣ်စီၤယိၤဟၣ်, အန့ၣ်တဘျီတဲတၢ်သ့ စီၤယိၤဟၣ်, ကဲ, စီၤယိၤဟၣ် မ့ၢ်ပှၤတဂၤလၢ ဟဲလၢယွၤလီၤ. နီၢ်ကီၢ်ပှၤကိးဂၤဒဲးဟဲလၢယွၤလီၤမး, အိၣ်ဒီးလီၤဆီဒၣ်တဂၤဖိ. လံာ်လူၤကၣ်အဆၢဒိၣ် 1 13, နဘၣ်ယုၢ်အမံၤလၢစီၤယိၤဟၣ်လီၤ. စီၤယိၤဟၣ်တချုးအိၣ်ဖျဲၣ်ဘၣ်န့ၣ်န့ၣ် ကစၢ်ယွၤတဲအီၤလၢ ဖိဝဲလၢနအိၣ်ဖျဲၣ်န့ၣ် နကဘၣ်ယုၢ်မံၤလၢစီၤယိၤဟၣ်လီၤ. လူၤကၣ်အဆၢဒိၣ် 1 15, ကမ့ၢ်ပှၤလၢအဒိၣ်လၢယွၤအဂီၢ်လီၤ. ပှၤဝဲကမၤတၢ်ဒိၣ်ဒိၣ်လၢကစၢ်ယွၤအဂီၢ်လီၤ. အဃိအမုၢ်မဆါတနံၤညါအံၤန့ၣ်န့ၣ် နၤဂ့ၤ ယၤဂ့ၤ ပသ့ၣ်ညါလီၤပသးဂ့ၤ ပတသ့ၣ်ညါလီၤပသးမ့မ့ၢ်ဂ့ၤ, ပှၤလၢအိၣ်ဖျဲၣ်လၢယွၤန့ၣ်န့ၣ် ထီဘိန့ၣ်သ့ၣ်ညါအီၤ ပမ့ၢ်တၢ်အဒိၣ်တခါလၢယွၤအဂီၢ်သ့ဝဲလီၤ. ပကမၤတၢ်အတဒိၣ်ဘၣ်သနာ်က့အဒိၣ်, ယွၤထံၣ်ဝဲလၢအဒိၣ်လီၤ. ကမ့ၢ်ပှၤအဒိၣ်လၢယွၤအမဲာ်ညါလီၤ. ကဲ, လူၤကၣ်အဆၢဒိၣ် 1 16, ကဘိးဃၣ်က့ၤပှၤအံၣ်စရ့လးဖိအါဂၤအသးဆူယွၤအအိၣ်လီၤ. အဝဲအံၤစီၤယိၤဟၣ်အတၢ်မၤ, ပှၤတဂၤလၢကဘၣ်ဘိးဃၣ်က့ၤပှၤအံၣ်စရ့လးဖိအါဂၤအသးဆူကစၢ်အအိၣ်, အခီပညီအဝဲကဘၣ်ကိးထီၣ်က့ၤတၢ်ပီၢ်ယၢ်လီၤသးတၢ်ကစီၣ်ဝဲ. ကဲ, လဲၤဒီး လူၤကၣ်အဆၢဒိၣ် 1 17, ကလဲၤတၢ်လၢဝံအ့လံယၤအသးလီၤ. ဝံအ့လံယၤန့ၣ်မ့ၢ်ပှၤတဂၤလၢဘှါက့ၤပှၤအံၣ်စရ့လးဖိ ကိးထီၣ်ပှၤအံၣ်စရ့လးဖိ, မၢပှၤအံၣ်စရ့လးဖိဘါထီၣ်က့ၤကစၢ်ယွၤ, စီၤယိၤဟၣ်နာ်က့အတၢ်မၤဝဲန့ၣ်လီၤ. ကဲ, စီၤယိၤဟၣ်တဂၤအံၤန့ၣ်န့ၣ် အမိၢ်ဒၢထီၣ်ဒီး အတခွါမုၣ်ဒၢထီၣ်န့ၣ်န့ၣ် အတကွၢ်လီၤသးဘၣ်, ကွၢ်သး 6 လါလီၤ. ဖဲအံၤ ဖဲအမိၢ်ဒၢထီၣ်အတခွါန့ၣ်န့ၣ် အမိၢ်ဒၢထီၣ်အခါ အမိၢ်အတခွါမုၣ်နီၢ်အ့လံၤစဘ့း, ကစၢ်ယ့ၣ်ၡူးခရံာ်အမိၢ်နီၢ်မၤရံ ဒၢထီၣ်ဝဲအခါန့ၣ်န့ၣ် အတခွါမုၣ်နီၢ်အ့လံၤစဘ့း ဒၢထီၣ်စ့ၢ်, ဖဲအံၤန့ၣ်န့ၣ် လူၤကၣ်အဆၢဒိၣ် 1 34 ဒီးတုၤလီၤလၢ 38 န့ၣ်မ့ၢ်ထံၣ်န့ၣ်, ဒီးဖဲအံၤန့ၣ်န့ၣ်တဲဒၣ် စီၤယိၤဟၣ်န့ၣ်န့ၣ် သးခုဝဲလၢ နၢ်ဟူဘၣ်ကစၢ်ယ့ၣ်ၡူးခရံာ်အမံၤလီၤ. ဖဲအံၤန့ၣ်န့ၣ် နကွၢ်ဒီးလၢလူၤကၣ်အဆၢဒိၣ် 1 39 တုၤလၢ 45 ကစၢ်ယ့ၣ်ၡူးခရံာ်အမိၢ်နီၢ်မၤရံလဲၤအိၣ်သကိးတခွါမုၣ်အခါန့ၣ် တခွါမုၣ်ဒၢ 6 လါ, ဒီးတဲဝဲဒၣ် အဝဲတဲဝဲသး သးဒၢထီၣ်လၢသးစီဆှံလီၤ. ဒီးအခိၣ်တီသးတနာ်စ့ၢ်ဘၣ် သနာ်က့ယွၤန့ၣ်မၤတၢ်သ့ဒီးတၢ်တူၢ်လိာ်, တၢ်တူၢ်လိာ်. တုၤမ့ၢ်လၢကစၢ်ယ့ၣ်ၡူးခရံာ်အမိၢ်တဲတၢ်ဘၣ်ဃးဒီး ယ့ၣ်ၡူးအိၣ်လၢအဒၢလီၢ်ပူၤလံတဘျီန့ၣ်, စီၤယိၤဟၣ်န့ၣ်န့ၣ် ဒၢဝဲ 6 လါအခါန့ၣ် တဲဒၣ် ဂဲၤကလံၣ်ဝဲတဲဒၣ် အမိၢ်အုၣ်သး နဖိနၢ်ဟူနတဲတၢ်လၢကစၢ်ခရံာ်အဂ့ၢ်န့ၣ် စီၤယိၤဟၣ်အံၤသးခုဒိၣ်မးလီၤတဲဒၣ်. အဃိစီၤယိၤဟၣ်မ့ၢ်ပှၤတဂၤလၢ အတၢ်မၤလၢမ့ၢ်ဒၣ် ကဘၣ်အုၣ်သးလၢကစၢ်ယ့ၣ်ၡူးခရံာ်, ကဘၣ်မၤပျီဆိကျဲ, ဒီးကဘၣ်မၤလီၤပၢၤက့ၤတၢ်ထီၣ်ကၠိလီၤညီ, ဒီးကဘၣ်ကတဲာ်ကတီၤယ့ၣ်ၡူးခရံာ်အကျဲ, ကဘၣ်ကိးထီၣ်လၢတၢ်ကလုၢ်လၢပှၤမုၢ်ကနၢ ပှၤကိးထီၣ်တၢ်ကလုၢ်တဂၤ. အဃိအဝဲတၢ်မၤန့ၣ် အဝဲသ့ၣ်ညါသးအဃိန့ၣ် နၢ်ဟူဘၣ်ကစၢ်ခရံာ်အမံၤလၢအမိၢ်ဒၢလီၢ်ပူၤလံန့ၣ် အဝဲသးခုလီၤ. အဃိမုၢ်မဆါတနံၤညါအံၤ နၤယၤပှၤတၢ်ဒဲးဘးဖိမတဂၤမတဂၤဂ့ၤ, ပမ့ၢ်နၢ်ဟူယ့ၣ်ၡူးမံၤန့ၣ်န့ၣ် မ့ၢ်လၢပတသ့ၣ်ညါအဃိပတသးတခုဘၣ်. ပှၤတနီၤတသ့ၣ်ညါကစၢ်ယ့ၣ်ၡူးခရံာ်အဃိန့ၣ် တသးခုလၢနၢ်ဟူကစၢ်ယ့ၣ်ၡူးခရံာ်မံၤဘၣ်. နမ့ၢ်သ့ၣ်ညါကစၢ်ခရံာ်န့ၣ် နအိၣ်လၢနမိၢ်ဒၢလီၢ်ဝဲန့ၣ် ယ့ၣ်ၡူးန့ၣ် နမ့ၢ်တၢ်သးခုလၢနဂီၢ်လီၤ. ဒီးပသ့ၣ်ညါစဲဃဲၤ စီၤပီလူးတဲဝဲဒၣ် သုပဒိၣ်ပပှၢ်ကလာ်တသ့ၣ်ညါခရံာ်အဃိန့ၣ် မၤသံဝဲလီၤ. အမ့ၢ်သ့ၣ်ညါတမၤသံဝဲဘၣ်. အဃိပှၤလၢအသ့ၣ်ညါကစၢ်ခရံာ် သးခုလၢနၢ်ဟူယ့ၣ်ၡူးခရံာ်အဂ့ၢ်, သးခုလၢတဲကစၢ်ခရံာ်အဂ့ၢ်, သးခုလၢမၤလၤကပီၤကစၢ်ခရံာ်, သးခုလၢနၢ်ဟူကစၢ်ခရံာ်လၢတၢ်အုၣ်ခီၣ်က့ၤကစၢ်န့ၣ်, ပှၤလၢတသ့ၣ်ညါဘၣ်တကျါ, ပှၤလၢတပာ်ကဲဘၣ်ကစၢ်ခရံာ်အီၤတကျါ, ပှၤသ့ၣ်တဖၣ်န့ၣ် ပှၤလၢတအဲၣ်ယွၤတနာ်ယွၤသ့ၣ်တဖၣ်, ပှၤသ့ၣ်တဖၣ်န့ၣ် ကတဲသးဒ်လဲၣ်ဒ်လဲၣ်ဂ့ၤန့ၣ် တသးခုလၢယ့ၣ်ၡူးခရံာ်နီတဘျီဘၣ်. ကသးဟ့ကစၢ်ခရံာ်, ပှၤလၢအဘါထီၣ်ကစၢ်ခရံာ်န့ၣ် ကသးဟ့ဝဲ, ပှၤလၢအအုၣ်သးကစၢ်ခရံာ်ဂ့ၤ သးဟ့ဝဲ, ကထီဒါကစၢ်ခရံာ်လၢတၢ်အိၣ်မူဒ်လဲၣ် လၢတၢ်တဲဒ်လဲၣ်ဒ်လဲၣ်ဂ့ၤန့ၣ်လီၤ. အဃိတနံၤညါအံၤ စီၤယိၤဟၣ်သးခုဒိၣ်မး, လၢဒၢလီၢ်ပူၤတကျၢၤတၢ်နီတမံၤသနာ်က့ ကျၢၤဝဲယ့ၣ်ၡူးခရံာ်, နၢ်ဟူယ့ၣ်ၡူးခရံာ်မံၤဒီးသးခုလီၤ. အဝဲမ့ၢ်တၢ်အိၣ်မူတခါလၢတၢ်ဒိတၢ်တဲာ်လၢပဟံးန့ၢ်အီၤသ့စ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 22 တုၤလၢ 36 န့ၣ်န့ၣ် နကွၢ်က့ၤတၢ်ဂ့ၢ်ဖိတစဲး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 ဝဲ, ဖဲအဆၢဖိ 27 န့ၣ်န့ၣ်, တၢ်မ့ၢ်တဟ့ၣ်လီၤယၤလၢ, တၢ်မ့ၢ်တဟ့ၣ်လီၤလၢမူခိၣ်ပှၤကညီန့ၢ်ဘၣ်တၢ်တသ့နီတမံၤဘၣ်. စီၤယိၤဟၣ်တဂၤ အလီၢ်အလၤတၢ်စိတၢ်ကမီၤလၢဘၣ်မၤတၢ်လၢယွၤအဂီၢ်ဝဲန့ၣ်, အတဲဝဲတၢ်ဟ့ၣ်ဝဲမ့ၢ်တၢ်လၢဟဲလၢယွၤလီၤ. အဃိပှၤကိးဂၤဒဲး, တၢ်လၢတၢ်မၤလၢနမၤလၤကပီၤကစၢ်ယွၤန့ၣ် ယွၤအတၢ်ဟ့ၣ်နၤဘၣ်နမၤလၤကပီၤသ့, မ့တမ့ၢ်ဘၣ်နတမၤလၤကပီၤနီတဘျီဘၣ်. အဝဲတၢ်မ့ၢ်တဟ့ၣ်လီၤနၤလၢမူခိၣ်ဘၣ်န့ၣ်န့ၣ် တၢ်လၢတၢ်ကပီၤလၢန့ၢ်ဘၣ်လၢဟီၣ်ခိၣ်တဘ့ၣ်တအိၣ်နီတမံၤဘၣ်. မၤကဒီး ယိၤဟၣ်ခိၣ် 3, ပမၤလိခါယိၤဟၣ်ခိၣ်အဆၢဒိၣ် 3 န့ၣ်, ယိၤဟၣ်ခိၣ် 3 ဒီး 27 ကဒီး, မုၢ်ကီၢ်ဒ်လၢလူၤကၣ်မး ပမၤလိလၢအဂ့ၢ်ဖိတစဲးဖိ, 27 န့ၣ်တဲဒၣ်အံၤ, ပှၤတဲအီၤနၤမ့ၢ်ခရံာ်ဧါ, တဲသးတမ့ၢ်ခရံာ်ဘၣ်. အဝဲစီၤယိၤဟၣ်အတၢ်မၤလိလၢပဂီၢ်တခါ, တမ့ၢ်ပှၤတဂၤလၢအထိၣ်ဒိၣ်ထိၣ်ထီအသး, အပာ်သးဒ်သိးကစၢ်ခရံာ်, ပာ်သးဒ်ကစၢ်ယွၤ, ပာ်သးဒ်တၢ်ဒိၣ်တၢ်မုၢ်နီတမံၤဘၣ်. အဝဲတဟံးန့ၢ်တၢ်ဝဲန့ၣ်ဘၣ်. စီၤယိၤဟၣ်န့ၣ်မ့ၢ်ပှၤတဂၤလၢအဆီၣ်လီၤသးလၢတၢ်အိၣ်မူပူၤ, ယတမ့ၢ်ခရံာ်ဘၣ် ပှၤစံး. မၤဒီးအဆၢဖိ 28, ယိၤဟၣ်ခိၣ် 3 ကဒီး, ယမ့ၢ်ပှၤလၢတၢ်မၢလီၤယၤလၢယကဟဲလၢအမဲာ်ညါလီၤ. အခီပညီ ယွၤမၢလီၤယၤလၢယကဘၣ်ဟဲဆိလၢကစၢ်ခရံာ်မဲာ်ညါ, ယကဘၣ်မၤကဆှီထီၣ် မၤကတဲာ်ကတီၤထီၣ်က့ၤအကျဲ, ဟဲတဲဆိက့ၤပှၤလၢကတူၢ်လိာ်ကစၢ်ခရံာ်အဂ့ၢ်လီၤ. အန့ၣ်လီၤ စီၤယိၤဟၣ်တၢ်မၤန့ၣ်, ယမ့ၢ်တၢ်ကလုၢ်လၢသီၣ်ထီၣ်လၢပှၢ်မုၢ်ကနၢလီၤ တဲဝဲဒၣ်ဝဲန့ၣ်လီၤ. အဝဲဟဲကိးသတြီထီၣ်ဘၣ်ဃးဒီးကစၢ်ခရံာ်ကဟဲလီၤအိၣ်ဖျဲၣ်ထီၣ်အဂ့ၢ်. အဆၢဖိ 29 ဒီး, ယမ့ၢ်တလးမူးပိာ်ခွါအသကိးလီၤ တဲဝဲဒၣ်. တလးမူးပိာ်ခွါ, ယနၢ်ဟူတလးမူးပိာ်ခွါအကလုၢ်ဒီးယသးခုဒိၣ်မးလီၤ. ယတၢ်သးခုန့ၣ်လၢထီၣ်ပှဲၤထီၣ်လီၤ တဲဒၣ်. အဝဲမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အသကိးလၢအဂ့ၤတဂၤ, ဒီးထီဘိန့ၣ် ဖဲအဝဲနၢ်ဟူလၢကစၢ်ယ့ၣ်ၡူးခရံာ်အကလုၢ်ဒီး တၢ်သးခုန့ၣ်လၢပှဲၤဒၣ်လၢအဂီၢ်န့ၣ်လီၤ. စီၤယိၤဟၣ်မ့ၢ်ပှၤတဂၤ လၢအဟ့ၣ်ပှၤတၢ်မၤလိဖဲအါမံၤတစ့ၢ်ကီးန့ၣ်လီၤ. တၢ်ကိးမံၤဒဲး လၢပတၢ်မၤန့ၣ် နီၣ်ဂံၢ် 1, မၤဒိၣ်ထီၣ်ကစၢ်ယ့ၣ်ၡူးခရံာ်အမံၤ, မၤဒိၣ်ထီၣ်ပၢ်ကစၢ်ယွၤအမံၤ, အဝဲန့ၣ် ပၢ်ဆ့နီတဘျီတဂ့ၤ, ပၢ်ဆ့နီတဘျီတဂ့ၤ. တၢ်မၤကိးမံၤဒဲးလၢပမၤသ့ၣ်တဖၣ်န့ၣ် ထီဘိန့ၣ် ယူာ်ထီၣ်ထီသကိးကစၢ်ယ့ၣ်ၡူးခရံာ်. လံာ်ယိၤဟၣ်ခိၣ် 3 အဆၢဖိ 30, မၤသးဒ်န့ၣ်ဒီး ယတၢ်သးခုလၢထီၣ်ပှဲၤထီၣ်လီၤ. မုၢ်ကီၢ် 30, 31, ယိၤဟၣ်ခိၣ် 3 အဆၢဖိ 31, မ့မ့ၢ်ယဲဒၣ်အံၤ ယဘၣ်စှၤလီၤအီၤလီၤ. ဒီးအဝဲဒၣ်န့ၣ်န့ၣ် ဘၣ်အါထီၣ်လီၤ. တၢ်မၤလိဖိတခါ ပန့ၢ်အီၤလၢစီၤယိၤဟၣ်အအိၣ်န့ၣ်, ကစၢ်ခရံာ်ဒီးစီၤယိၤဟၣ် ထီဘိထီဘိန့ၣ်န့ၣ် နာ်ဒီးပှၤအဂၤ, ထီဘိန့ၣ်တဲသကိး ဒ်စီၤယိၤဟၣ်တဲသကိး ယကဘၣ်စှၤလီၤ ယကဘၣ်ဆံးလီၤ, အဝဲန့ၣ်ကဘၣ်ဒိၣ်ထီၣ်လီၤ. မုၢ်မဆါတနံၤညါအံၤ တၢ်လၢပကဲထီၣ်ပှၤကညီန့ၣ် ပတၢ်ကတၢၢ်အိၣ်, လၢပသးပှၢ်အဃိ ပတၢ်တသ့တဘၣ်တဘၣ်အိၣ်, လၢတၢ်မ့ၢ်ကဲသးတပှဲၤမံၤလၢတၢ်ကဲထီၣ်တၢ်ဂံၢ်စၢ်ဘါစၢ်ဒီးအိၣ်, တၢ်တမံၤဂ့ၤတမံၤဂ့ၤလၢပှၤလၢအသ့န့ၢ်ပှၤအိၣ်လီၤ, ဖိသၣ်ဟဲလၢခံန့ၣ်အိၣ်လီၤ. ပှၤသ့ၣ်တဖၣ်န့ၣ်န့ၣ် အဝဲတၢ်သ့တၢ်ဘၣ်မ့ၢ်အါထီၣ်န့ၢ်ပှၤတဘျီန့ၣ် ပျဲဝဲသ့ၣ်အခွဲးယာ် ဟ့ၣ်ဝဲသ့ၣ်အခွဲးယာ်, လၢကလဲၤဝဲလၢနမဲာ်ညါ ကဆှၢတၢ်လၢနမဲာ်ညါ ကဟံးန့ၢ်က့ၤနလီၢ်. ပှၤလၢအမၤယွၤတၢ်မၤသ့ၣ်တဖၣ်န့ၣ်န့ၣ် တလိၣ်ဟံးန့ၢ်ဃာ်တၢ်လီၢ်လီၤစိၤဒ်န့ၣ်ဘၣ်. နမၤမ့ၢ်သ့ နမၤမ့ၢ်ကဲဒီးနမၤ, နမၤမ့ၢ်တသ့တကဲလၢၤတဘျီဒ်ဒီး နဂံၢ်စၢ်ဘါစၢ်မ့ၢ်အိၣ်လံတဘျီန့ၣ်န့ၣ် ပျဲဖိသၣ်ဟဲထီၣ်က့ၤလၢခံ, ဆှၢသကိးဖိသၣ်လၢခံ. ပှၤသးပှၢ်န့ၣ်မ့ၢ်ဒၣ်ဘၣ်ဆှၢဖိသၣ်လၢကဟဲလၢခံအကျဲလီၤန့ၣ်လီၤ. ကဘၣ်ဒုးသ့ၣ်ညါမၤလိန့ၢ်ဖိသၣ်ကဟဲလၢခံအကျဲန့ၣ်လီၤ ပှၤသးပှၢ်န့ၣ်. တမ့ၢ်လၢပှၤသးပှၢ်န့ၣ် ကအိၣ်လီၤစိၤဒီးကမၤလီၤစိၤတၢ်ဒ်န့ၣ်တမ့ၢ်ဘၣ်. ပှၤလၢသ့န့ၣ်မ့ၢ်အိၣ်လၢန့ၣ်ပျဲ, ပှၤလၢအဘၣ်န့ၣ်မ့ၢ်အိၣ်လၢန့ၣ်ပျဲ. အဝဲဘၣ်ဃးဒီးတၢ်စိတၢ်ကမီၤန့ၣ် ပတကြၢးဟံးန့ၢ်ဒ်န့ၣ်ထီဘိစ့ၢ်ကီးဘၣ်. ဒီးတၢ်ကိးမံၤဒဲးလၢပမၤတခီန့ၣ်ဒုး မ့မ့ၢ်တၢ်ယူာ်ထီၣ်ကစၢ်ခရံာ် တၢ်န့ၢ်ဂၤတၢ်ကစၢ်ခရံာ်န့ၣ် မ်ကမ့ၢ်ဒၣ်ပတၢ်မၤ ကစၢ်ယ့ၣ်ၡူးခရံာ် စီၤယိၤဟၣ် ကတိၤတၢ်လၢတၢ်မၤဒိၣ်ထီၣ်အမံၤ, အဝဲအံၤတဲဒၣ်, အဟဲကစၢ်ခရံာ်ဟဲဘျၢထံတကီၢ်, စီၤယိၤဟၣ်တဲဝဲဒၣ် အဝဲအံၤတဲဝဲဒၣ် မ့ၢ်သိဖိလၢဒိးသံသးလၢပှၤဟီၣ်ခိၣ်ဖိတၢ်ဒဲးဘးလီၤ. အဝဲနဲၣ်ကီးပှၤဂီၢ်မုၢ်ဆူကစၢ်ခရံာ်အအိၣ်လီၤ. အဝဲအံၤသိဖိလၢဒိးသံသးလၢပှၤဟီၣ်ခိၣ်ဖိတၢ်ဒဲးဘးလီၤ. အဃိတၢ်ဒိၣ်တၢ်မုၢ်ခဲလၢာ်န့ၣ် စီၤယိၤဟၣ်တနဲၣ်လီၤကစၢ်သး, စီၤယိၤဟၣ်နဲၣ်ဝဲလၢယ့ၣ်ၡူး, မုၢ်မဆါန့ၣ် ပှၤကညီနဲၣ်လီၤသးအါမး ယၤ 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 အဃိမၤယါန့ၣ်တဂ့ၤ. တၢ်ကိးမံၤဒဲးပနဲၣ်န့ၣ် ကဘၣ်မ့ၢ်လၢတၢ်လၢအဒိၣ်န့ၢ်ပှၤလၢပမၤတသ့ဘၣ်, ပှၤလၢအသ့န့ၢ်ပှၤတဂၤ, ပှၤလၢအမံၤဒိၣ်န့ၢ်ပှၤတဂၤ ဟ့ၣ်လၤကပီၤ. တၢ်လၢအဒိကတၢၢ်လၢပနဲၣ်ကီးန့ၣ် နဲၣ်ကီးဆူကစၢ်ယ့ၣ်ၡူးခရံာ်, ဒ်နဲၣ်ကီးပှၤအါဂၤလၢကထံၣ်ကစၢ်ယ့ၣ်ၡူးခရံာ်, ကစၢ်ခရံာ်န့ၣ်လၢအဒိၣ်ကတၢၢ်လၢပတၢ်အိၣ်မူန့ၣ်တက့ၢ်. မးသဲ 11 အဆၢဖိ 11, ယစံးဘၣ်သုတီတီအံၤ, ပှၤလၢပိာ်မုၣ်ဆံးစၢ်န့ၢ်အီၤအကျါန့ၣ် ပှၤဒိၣ်န့ၢ်ပှၤဘျၢထၢစီၤယိၤဟၣ်တအိၣ်ဘၣ်နီတဂၤဘၣ်. ပှၤပိာ်မုၣ်လၢအိၣ်ဖျဲၣ်အဖိန့ၣ်န့ၣ် ကစၢ်ခရံာ်တဲဒၣ် ကဒိၣ်န့ၢ်စီၤယိၤဟၣ်တအိၣ်နီတဂၤဘၣ်. ကဒိၣ်န့ၢ်စီၤယိၤဟၣ်တအိၣ်နီတဂၤ, တချုးလၢအိၣ်ဖျဲၣ်ပှၤန့ၣ်န့ၣ် ယွၤကလုၢ်ကထါအိၣ်ဘၣ်စၢၤ, အဝဲကဘၣ်မ့ၢ်ပှၤအဒိၣ်လၢယွၤအဂီၢ်လီၤ. စီၤယိၤဟၣ်န့ၣ်မ့ၢ်ပှၤအဒိလီၤ. ကစၢ်ခရံာ်ဟဲလီၤဒီးအုၣ်သး, စီၤယိၤဟၣ်န့ၣ်န့ၣ်မ့ၢ်ပှၤဒိၣ်ကတၢၢ်လီၤ. အဝဲန့ၣ်လီၤ ပှၤဒိၣ်ကတၢၢ်လီၤ. ကဲ, စီၤယိၤဟၣ် ကစၢ်ယ့ၣ်ၡူးခရံာ် ယူာ်ထီၣ်ထီအီၤ ဒီးလၢအမ့ၢ်ဝဲဒၣ် ပှၤဒိၣ်ကတၢၢ်န့ၣ်လီၤ. မုၢ်မဆါတနံၤညါအံၤ ပှၤကိးလီၤပှၤမံၤလၢ the Great အါမး, တၢ်စံၣ်စိၤတဲဖိန့ၣ် Alexander the Great, King Arthur the Great, King William the Great, မနုၤ the Great အါမး ဖးဒိၣ် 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 ဖးဒိၣ်, လၢပှၤထူဘီဖိဒီး ပှၤကဲဝဲဒၣ် GOAT အခိၣ်တိ, ပှၤတဲဒၣ် Messi, Messi န့ၣ်မ့ၢ် GOAT တမ့ၢ် ယကနၣ်ကီၤလၤဝါ ကၠီညါဒၣ် Messi န့ၣ် ပှၤပာ်လၢ GOAT မ့ၢ် ယဆိကမိၣ်ပာ်လၢမဲာ်တဲးလဲးဘၣ်မတၤလဲၣ်, အ spelling ဝဲဒၣ် GOAT GOAT, သနာ်က့န့ၣ် G န့ၣ်လၢ G ဖးဒိၣ်, O န့ၣ် O ဖးဒိၣ်, A ဖးဒိၣ်, T T ဖးဒိၣ်, ဒီး GOAT ဖျၢၣ်န့ၣ်ဒုး ပှၤကလီကလးမတနၢ်ပၢၢ်ဘၣ်, ပှၤပာ်လၢ GOAT ဒုး ယဆိကမိၣ်လၢ GOAT လၢမဲာ်တဲးလဲး, ပှၤဆိကမိၣ်ဆံးဧါ, မ့ၢ်ဝဲလဲၣ် ကီၤလၤဝါသူဝဲတၢ်အုးတိ greatest of all time ကိးကတီၢ်ဒဲးန့ၣ် ဒိၣ်ကတၢၢ်လီၤ. ခီပညီဟဲသးကန့ၣ် စီၤယိၤဟၣ်န့ၣ်န့ၣ် အဝဲမ့ၢ်ဝဲဒၣ် GOAT ဖဲအစိၤ ဒီးအဆၢကတီၢ်ဝဲန့ၣ် တုၤလီၤလၢခါအံၤဒၣ်လဲာ် ကစၢ်ခရံာ်တဲဝဲဒၣ် ပိာ်မုၣ်လၢအိၣ်ဖျဲၣ်လီၤအဖိ လၢအမ့ၢ်အိၣ်ဖျဲၣ်လီၤဘၣ်စီၤယိၤဟၣ်, စီၤယိၤဟၣ်ဝဲအံၤ ပှၤဒိၣ်န့ၢ်အီၤတအိၣ်ဘၣ်. အဝဲမ့ၢ်ဝဲဒၣ် GOAT GOAT ဒိၣ်ကတၢၢ်န့ၣ်လီၤ. လၢကိးကတီၢ်ဒဲးန့ၣ်လီၤ. သနာ်က့ ကစၢ်ခရံာ် တဲစီၤယိၤဟၣ်လၢမ့ၢ်ပှၤဒိၣ်ကတၢၢ်သနာ်က့ စီၤယိၤဟၣ်ကွၢ်ကီးကစၢ်ခရံာ်န့ၣ် ကစၢ်ခရံာ်ကဘၣ်ဒိၣ်ဒီးယဲယကဘၣ်ဆံးလီၤလီၤ. တၢ်ဂ့ၢ်ဝဲအံၤမ့ၢ်ဒ်အံၤလီၤ. အပျဲၢ်အဘီၣ်တနံၤ ဟဲတဲတၢ်, ကစၢ်ဧၢ, သရၣ်ဧၢ, တဲဒၣ်, ပှၤလၢနတဲအဂ့ၢ်တဂၤန့ၣ် အဝဲဘျၢတၢ်လၢတၢ်လီၢ်, ပှၤလူၤအီၤအါမး. အပျဲၢ်သ့ၣ်တဖၣ်န့ၣ်န့ၣ် jealous ဝဲဒၣ် သးက့ၣ်ဝဲဒၣ်မ့ၢ်လၢပှၤပိာ်ကစၢ်ခရံာ်အခံအါလီၤ. ပှၤပိာ်အခံန့ၣ်လီၤစှၤလီၤ. ပှၤဖၤရံၤၡဲ ပှၤစၤဒူၤကဲသ့ၣ်တဖၣ်န့ၣ် သးက့ၣ်ဝဲဒၣ်စီၤယိၤဟၣ်လၢပှၤလူၤအီၤအါထီၣ်လၢတၢ်ဒိးဘျၢထံလီၤ. အခါအံၤန့ၣ်ဒီး စီၤယိၤဟၣ်အပျဲၢ်န့ၣ် ပှၤလဲၤပိာ်ကဒါက့ၤလၢကစၢ်ခရံာ်ချ့အါထီၣ်တဘျီ, အပျဲၢ်ကလၤန့ၣ်သးက့ၣ်ဒီးတၢ်ဒီး အဝဲတဲဆၢက့ၤအပျဲၢ်ညီကီၢ်ဖိလီၤ. အဝဲကဘၣ်ဒိၣ်ထီၣ်ဒီးယဲ ယကဘၣ်ဆံးလီၤလီၤ. အဃိတနံၤညါအံၤ ဟ့ၣ်လၤဟ့ၣ်ကပီၤ ပကစၢ်ယ့ၣ်ၡူးခရံာ်လၢတၢ်အိၣ်မူပူၤ, ဒီးယူာ်ထီၣ်ထီအီၤ, ဘၣ်မတၤလဲၣ်န့ၣ်န့ၣ် တၢ်ခဲလၢာ်လၢ ပဒိးန့ၢ်ဘၣ်သ့ၣ်တဖၣ်န့ၣ် ယွၤဟ့ၣ်ပှၤလီၤ. လံာ်ယၤကိာ် 1 အဆၢဖိ 17, တၢ်ဂ့ၤခဲလၢာ်န့ၣ် ဟဲလၢကစၢ်ယွၤလီၤ. ယၤကိာ် 1 အဆၢဖိ 17, တၢ်ဂ့ၤခဲလၢာ်န့ၣ် ဟဲလၢယွၤလီၤ. တၢ်ဂ့ၤလၢမနုၤမနုၤလၢပန့ၢ်ဘၣ်န့ၣ်န့ၣ် ကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ပှၤလီၤ. မၤလၤကပီၤပကစၢ်ယွၤ, စံးဘျုးက့ၤကစၢ်ယွၤ, စံးထီၣ်ပတြၢၤကစၢ်ယွၤလၢအတၢ်ဟ့ၣ်ပှၤ, စ့လၢနန့ၢ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့လၢနန့ၢ်မ့ၢ်ဂ့ၤ, နကန့ၢ်ဘၣ် phone တဖျၢၣ်ဂ့ၤ, နကန့ၢ်ဘၣ် computer မ့ၢ်ဂ့ၤ, နကန့ၢ်ဘၣ်ခီၣ်ဖံးတခိၣ်မ့ၢ်ဂ့ၤ, တၢ်ဂ့ၤလၢနန့ၢ်ဘၣ်န့ၣ် ယွၤဟ့ၣ်နၤလီၤ. ဟံၣ်တဖျၢၣ်မ့ၢ်ဂ့ၤ, အဃိတၢ်ကိးမံၤဒဲး, နဆ့ကၤလၢနကူထီၣ်ကၤထီၣ်, ဖျီၣ်ခံလၢနကူထီၣ်ကၤထီၣ်, နပှၤကၠိဖိသ့ၣ်တဖၣ်လၢအသ့ထီၣ် တီၤဖျိထီၣ် တီၤထီထီၣ် တနံၣ်ဒီးတနံၣ်တနံၣ်န့ၣ်, ယွၤတၢ်ဟ့ၣ်နၤတၢ်သ့ၣ်တဖၣ်န့ၣ်, ထီဘိန့ၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးယွၤတၢ်ဟ့ၣ်နၤန့ၣ် သူအီၤလၢအဂ့ၤကတၢၢ်. ကလီးစဲခိၣ် 3 ဝံသးစူၤ အဆၢဖိ 23, ဒီးကယဲၢ်သုမၤတၢ်တမံၤလၢ်လၢ် မၤတၢ်လၢသူၣ်ကံၢ်သးလဲဒ်လၢကစၢ်အသိး, ဒီးတမ့ၢ်ဘၣ်ဒ်ပှၤကညီအသိးဘၣ်န့ၣ်တက့ၢ်. အဂ့ၢ်ဒ်အံၤ, သုကန့ၢ်ဘၣ်သုကဒိးန့ၢ်ဘၣ်, သုသ့ၣ်ညါလၢသုကဒိးန့ၢ်ဘၣ်က့ၤတၢ်လၢကစၢ်အစုပူၤ, တၢ်ဟ့ၣ်ဘၣ်ဃးဒီးတၢ်န့ၢ်သါန့ၣ်လီၤ. အဂ့ၢ်ဒ်အံၤ, သုမၤကစၢ်ခရံာ်တၢ်န့ၣ်လီၤ. ပှၤလၢမၤကစၢ်ခရံာ်တၢ်သ့ၣ်တဖၣ် မၤလၢအဂ့ၤကတၢၢ်, မၤလၢအဂ့ၤကတၢၢ်, တလိၣ်ကွၢ်လီၤကွၢ်လၤ, တလိၣ်ကွၢ်တၢ်ဒ်အံၤဒ်နုၤ, တၢ်မံၤဒိၣ်သၣ်ဒိၣ်, တလိၣ်ကွၢ်တၢ်နီတမံၤတၢ်သ့ၣ်တဖၣ်န့ၣ်, တၢ်မၤလၢနမၤကစၢ်ခရံာ်တၢ် နမၤလၢအဂ့ၤကတၢၢ် နကန့ၢ်ဘၣ်က့ၤအဘိးလဲန့ၣ်လီၤ. အဝဲအံၤပှၤလၢအမၤယွၤတၢ်မၤသ့ၣ်တဖၣ်, ဒီးပှၤလၢအမၤတၢ်မၤတမံၤဂ့ၤတမံၤဂ့ၤ, ထီဘိဒီးထီဘိန့ၣ်န့ၣ် ပလီၢ်သူၣ်ပလီၢ်သး, စီၤပီလူးတဲဒၣ် ပာ်ပှၤဂၤဂ့ၤန့ၢ်နၤတက့ၢ်. ပာ်ပှၤဂၤဂ့ၤန့ၢ်နၤတက့ၢ်. အဃိတၢ်ကိးမံၤဒဲး, ဟ့ၣ်လၤဟ့ၣ်ကပီၤဆိလၢပှၤအဂၤ, အဝဲကဘၣ်ဒိၣ်ဒီးယဲယကဘၣ်ဆံးလီၤလီၤ. တၢ်ကတိၤတဖျၢၣ်အံၤ ပမ့ၢ်သူအီၤသၢပျၢၤဒီး ဟီၣ်ခိၣ်တဘ့ၣ်ကမုာ်ဝဲဒိၣ်မးန့ၣ်လီၤ. မုၢ်မဆါတနံၤညါ အိၣ်ထဲပှၤကညီကယီၢ်တံၢ်မၤနးလိာ်သးလီၤ. အိၣ်ထဲပှၤကညီကမၤကီမၤခဲလိာ်သး, အိၣ်ထဲပှၤကညီက မၤတံၢ်မၤတံာ်တာ်က့ၤ ပှၤကညီအဂၤတဂၤတၢ်ဒိၣ်ထီၣ်န့ၣ်လီၤ. လၢတၢ်န့ၣ်အဃိ ပ ဝဲဒၣ်သ့ၣ်တဖၣ်ကိးဂၤဒဲး, ပကဟံးန့ၢ်သကိးစီၤယိၤဟၣ် အတၢ်အိၣ်မူအဒိအတဲာ် ဘျၢထၢၣ်စီၤယိၤဟၣ် အတၢ်အိၣ်မူဂ့ၤမး, ဖဲအပျဲၢ်အဘီၣ်ထံၣ်ဝဲဒၣ်လၢအ popularity အမံၤလၤသၣ်ကပီၤလီၤလံ, တၢ်မံၤဒိၣ်သၣ်ဒိၣ်လီၤလံဘျီန့ၣ်န့ၣ်, အဝဲသ့ၣ်ကထံၣ်ဒီး ကွၢ်ကမၢကဆိ မိၢ်ကမၣ်ပှၤဂၤအခါ, စီၤယိၤဟၣ်အဲၣ်ဒိးသိၣ်ဝဲအပျဲၢ်သ့ၣ်တဖၣ်န့ၣ် ပျဲပှၤဂၤဒိၣ်ထီၣ်တက့ၢ်. န့ၣ်ဒၣ်န့ၣ်ဟံးန့ၢ်အီၤတၢ်ဆံးလီၤန့ၣ်တက့ၢ်. ကစၢ်ခရံာ်သိၣ်လီၤက့ၤဝဲတဲ, ပှၤလၢဆီၣ်လီၤသးကဘၣ်တၢ်ပာ်ထီၣ်ထီလီၤ. ပှၤလၢပာ်ထီၣ်သးကဘၣ်တၢ်ဆီၣ်လီၤ. အဃိလဲၤသကိးတၢ်လၢတၢ်ဆီၣ်လီၤသး, ဟ့ၣ်ပှၤဂၤအလီၢ်ဂ့ၤန့ၣ်နၤန့ၣ်တက့ၢ်. တၢ်ကတိၤဝဲတခါအံၤ စီၤပီလူးသိၣ်လီၤပှၤန့ၣ်ဂ့ၤဒိၣ်မးစ့ၢ်. အဃိန့ၣ်တနံၤညါအံၤ ပဝဲဒၣ်ယွၤဖိမုၣ်ခွါသ့ၣ်, ပမ့ၢ်ဒၣ်ယွၤဖိမုၣ်ခွါကိးဂၤဒဲး, ပတၢ်သူၣ်က့ၣ်သးက့ၣ်လိာ်သးမ့ၢ်အိၣ်တမံၤမံၤလၢတၢ်ဒိၣ်ထီၣ်ထီထီၣ်မ့ၢ်ဂ့ၤ, ပာ်တီၢ်ကွံာ် ဃ့ဘါထုကဖၣ်လၢကစၢ်ယွၤ, ပျဲပှၤဂၤဟံးန့ၢ်အလီၢ်လၢနမၤတသ့ဘၣ် တခါခါ, တုၤဒၣ်လဲာ်ပှၤဂၤဟံးန့ၢ်ဝဲဒၣ်နလီၢ်လၢ နမ့ၢ်ဘၣ်ပတုာ်ဂ့ၤ နတၢ်အိၣ်မူ လၢနတၢ်သ့တၢ်ဘၣ်ကတၢၢ်ဂ့ၤတခါခါအလီၢ်ခံ, ပှၤလၢအသ့ဘၣ်နၤမ့ၢ်အိၣ်ဒီး ကလဲၤဒၣ်ဝဲလၢနဖီခိၣ်. ကစၢ်ယ့ၣ်ၡူးခရံာ်ဟဲတဘျီ, စီၤယိၤဟၣ်အမံၤဒီးအစိကမီၤလီၤဘၢလီၤဘၢ, သနာ်က့တဲဝဲဒၣ်, ယတၢ်အိၣ်မူန့ၣ်န့ၣ် တမ့ၢ်လၢယကယူးထီၣ်ထီယနီၢ်ကစၢ်ဘၣ်, တမ့ၢ်လၢယကမၤလၤကပီၤယကစၢ်ဘၣ်. မ့မ့ၢ်တခီ, ပှၤကမျၢၢ်သ့ၣ်ကွၢ်အဝဲအံၤမ့ၢ်ယွၤသိဖိလၢအဆိၣ်ဂ့ၤပှၤဟီၣ်ခိၣ်ဖိတၢ်ဒဲးဘးလီၤ. စီၤယိၤဟၣ်နဲၣ်ဃီၤဝဲဒၣ်ဆူကစၢ်ခရံာ်, ဒ်သိးဒီးပှၤကွၢ်ဒၣ်ဆူကစၢ်ခရံာ်, လၢအမ့ၢ်ဝဲဒၣ် သိဖိလၢအဆိၣ်ဂ့ၤပှၤဟီၣ်ခိၣ်ဖိတၢ်ဒဲးဘး, သိဖိလၢဟ့ၣ်ပှၤခီၣ်က့ၤ အုၣ်ခီၣ်က့ၤပှၤဟီၣ်ခိၣ်ဖိတၢ်ဒဲးဘးတဖၣ်န့ၣ်လီၤ. လၢတၢ်န့ၣ်အဃိ, စီၤယိၤဟၣ်ထံၣ်ဝဲ ပှၤတၢ်ဒဲးဘးဖိကိးဂၤဒဲး အတၢ်မၤဒိၣ်ကတၢၢ်န့ၣ် ကနဲၣ်ဃီၤဆူကစၢ်ခရံာ်ဒီး ဒုးထံၣ်သကိးပသးဆူကစၢ်ခရံာ်, ကွၢ်ထီၣ်သးဆူကစၢ်ခရံာ်, ဟံးန့ၢ်သကိးတၢ်မၤလိဆူကစၢ်ခရံာ်အအိၣ်, ဒီးတူၢ်လိာ်သကိးကစၢ်ခရံာ်လၢအသကဲးပှၤတၢ်ဒိးတဲာ်လၢတၢ်ဆီၣ်လီၤသး, ကစၢ်ခရံာ်စံးယသးစူၤဒီးဆီၣ်လီၤသးလီၤ, မၤလိတၢ်လၢယၤတက့ၢ်. မ်ယွၤဆိၣ်ဂ့ၤသု တဒံယါကိးဂၤဒဲးစ့ၢ်ကီးတက့ၢ်. တၢ်ဘျုးဒိၣ်မးလၢသုဒိကနၣ်ယၤ, တၢ်ဘျုးဒိၣ်မးလၢပဘူၣ်ဘါဘျါကစၢ်ယွၤလၢတနံၤညါအံၤလီၤ. ဘါထုကဖၣ်က့ၤ အိၣ်လၢမူခိၣ်ပၢ်ဧၢ, တၢ်ဘျုးဒိၣ်မးလၢကစၢ်ယွၤကွၢ်ထွဲပှၤခုယၤပှၤလဲၤဒီးပှၤလီၤ. စီၤယိၤဟၣ်အတၢ်မၤလိတၢ်အိၣ်မူဒိၣ်မးလၢပဂီၢ်ပန့ၢ်ဝဲအါမး. စီၤယိၤဟၣ်မ့ၢ်ပှၤတဂၤလၢကစၢ်ယွၤတဲဝဲဒၣ် မ့ၢ်ပှၤအဒိၣ်လၢယွၤအဂီၢ်, ဒီးပှၤအိၣ်ဖျဲၣ်လၢပိာ်မုၣ်န့ၣ် ပှၤဒိၣ်န့ၢ်စီၤယိၤဟၣ်တအိၣ်ဘၣ်, စီၤယိၤဟၣ်မ့ၢ်ပှၤလၢဒိၣ်ကတၢၢ်လီၤ. လၢတၢ်န့ၣ်အဃိပၢ်ကစၢ်ယွၤဧၢ, ပှၤဒိၣ်မးတဂၤအံၤ တုၤလၢအဝဲထံၣ်ဃီၤကစၢ်ခရံာ်တဘျီန့ၣ် အဝဲတဲတၢ်ကတိၤလၢပှၤဟီၣ်ခိၣ်ဖိအတၢ်ဒဲးဘးဖိ ကဘၣ်ကနၣ်ဒီးကဘၣ်တူၢ်လိာ်ဝဲတဖျၢၣ်လၢအမ့ၢ်ဝဲဒၣ် ကစၢ်ခရံာ်န့ၣ်ကဘၣ်ဒိၣ်ထီၣ်, မ့မ့ၢ်ယဲန့ၣ် ယကဘၣ်ဆံးလီၤလီၤ. အဝဲမ့ၢ်ပှၤလၢအမၤယွၤတၢ်မၤဖိသ့ၣ်တဖၣ် အတၢ်ပညိၣ်တၢ်တိာ်ပာ်ဒိၣ်ကတၢၢ်စ့ၢ်ကီးန့ၣ်လီၤ. ဒီးပှၤလၢအမၤတၢ်မၤတမံၤဂ့ၤတမံၤဂ့ၤသ့ၣ်တဖၣ် မ့ၢ်အိၣ်ဒီးတၢ်ပာ်သးဒ်ဒီး ဟီၣ်ခိၣ်တဘ့ၣ်ကမုာ်ဝဲဒိၣ်မးစ့ၢ်ကီး. မ့တမ့ၢ်ပှၤတခီဒီး မုၢ်မဆါအိၣ်န့ၣ်ထဲပှၤယီၢ်တံၢ်မၤနၢၤလိာ်သး, ပှၤတဂၤမးတအဲၣ်ဒိးလၢပှၤတဂၤကဒိၣ်ထီၣ်လၢအဝဲသ့ၣ်ဖီခိၣ်န့ၣ်ဘၣ်. မ့မ့ၢ်တခီန့ၣ်ဒီး ပှၤတဂၤစုာ်စုာ်အဲၣ်ဒိးလၢကဲပှၤဒိၣ်ကတၢၢ်စ့ၢ်ကီးန့ၣ်လီၤ. ပှၤဒိၣ်ကတၢၢ်တအိၣ်ဘၣ် ပၢ်ကစၢ်ယွၤဧၢ, တၢ်ဒိၣ်ကတၢၢ်မ့ၢ်ဒၣ်ကစၢ်ယွၤလၢမူခိၣ်န့ၣ်လီၤ. တၢ်ထီကတၢၢ်မ့ၢ်ဒၣ်ကစၢ်လၢမူခိၣ်န့ၣ်လီၤ. စီၤပၤလၢအဒိၣ်ကတၢၢ်မ့ၢ်ဒၣ်ကစၢ်လၢမူခိၣ်န့ၣ်လီၤ. လၢတၢ်န့ၣ်အဃိတနံၤညါအံၤ တူၢ်လိာ်ပှၤပမ့ၢ်ဖိ, ဖိလၢပှၤယွၤပာ်လၢအဒိၣ်ကတၢၢ်န့ၣ် မ့ၢ်ဖိလၢအဆီၣ်လီၤသး ဒ်စီၤယိၤဟၣ်အသိးစ့ၢ်ကီးန့ၣ်လီၤ. စီၤယိၤဟၣ်မ့ၢ်ပှၤအဒိၣ်ကတၢၢ်လၢယွၤအမဲာ်ညါ, စီၤယိၤဟၣ်မ့ၢ်ပှၤအဒိၣ်ကတၢၢ်လၢပှၤကညီအမဲာ်ညါ, သနာ်က့န့ၣ်ဒီး အကစၢ်စံးလီၤသးလၢ ယမ့ၢ်ပှၤလၢအဆံးလီၤ. ပှၤလၢအဒိၣ်န့ၣ်မ့ၢ်ဒၣ်ကစၢ်ခရံာ်န့ၣ်လီၤ. လၢတၢ်န့ၣ်အဃိတနံၤညါ ပကယူၤထီၣ်ထီသကိးကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤ, ကိးဒံနီၢ်ဒဲးမၤစၢၤပှၤစ့ၢ်ကီးန့ၣ်တက့ၢ်. ပတၢ်ပာ်ဒိၣ်ပာ်ထီသး တၢ်ပာ်ထီၣ်ထီသးသုတအိၣ်စ့ၢ်ကီးန့ၣ်တက့ၢ်. ပတၢ်သူၣ်က့ၣ်သးကါလၢပှၤဖီခိၣ်သုတအိၣ်စ့ၢ်ကီးန့ၣ်တက့ၢ်. တၢ်ဂ့ၢ်တၢ်ဒဲးဘးကိးဂၤဒဲးစ့ၢ်ကီးမၤကမၣ်နၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢဒိကနၣ်ပှၤ, ဒီးဆိၣ်ဂ့ၤပှၤအဃိစ့ၢ်ကီးန့ၣ်လီၤ. ခီဖျိကစၢ်ယ့ၣ်ၡူးခရံာ်မံၤအဃိ ပဃ့နၤလီၤမူခိၣ်ပၢ်ဧၢ, အၤမ့ၣ်.